အဆိန့ၣ် ပစံးဘျုးဘၣ်ကစၢ်ယွၤဒိၣ်မး လၢအဆိၣ်ဂ့ၤပှၤ, ဒီးပဆၢကဟုဘံၣ်ကယာ်ဘၢပှၤ, ပမ့ၢ်အိၣ်မူဘၣ်လၢတၢ်ဆၢကတီၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ကစၢ်ယွၤတလဲၤပူၤလဲၤသဒၣ်ပှၤဘၣ်, ကစၢ်ယွၤအိၣ်ဒီးပှၤ တုၤလၢမုၢ်မဆါတနံၤအဃိ ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ စံးဘျုးဘၣ်စ့ၢ်ကီး ဆီတံၢ်သီမိၢ်တၢ်အိၣ်ဖှိၣ်သ့ၣ်တဖၣ်, ဒီးဟ့ၣ်ပဝဲပတၢ်အိၣ်ဖှိၣ် လၢပကမၤသကိးတၢ် လၢတၢ်ရဲၣ်တၢ်ကျဲၤဒ်အံၤ, လၢတနွံတဘျီအဃိ ပစံးဘျုးဘၣ်က့ၤစ့ၢ်ကီး ဆီတံၢ်သီမိၢ်တၢ်အိၣ်ဖှိၣ် သရၣ်သမါခိၣ်နၢ် ဒီးပှၤဘၣ်မူဘၣ်ဒါ တၢ်အိၣ်ဖှိၣ်ဖိလံၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဆၢဂ့ၤဆၢဝါဘၣ်က့ၤစ့ၢ်ကီး ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်သူၣ်မံသးမုာ် ကလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တဂီၤညါအံၤ ကစၢ်ယွၤအကလုၢ်ကထါလၢပကမၤလိဟံးန့ၢ်သကိးန့ၣ် ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 1 အဆၢဖိ 3, လံာ်လီၣ်ဖျါအဆၢဒိၣ် 1 အဆၢဖိ 3, ပှၤလၢအဖး ဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးလၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘူးတ့ၢ်လီၤ. ပှၤသ့လံာ်အါဂၤအၢၣ်လီၤဝဲဒၣ် လၢလံာ်လီၣ်ဖျါန့ၣ် ဘၣ်တၢ်ကွဲးအီၤဖဲရိမ့ၤအစီၤပၤအၢသီတဂၤပၢတၢ်အဆၢကတီၢ်န့ၣ်လီၤ. ဒီးဖဲန့ၣ်ဒီး စီၤပၤဝဲန့ၣ် မၤအၢမၤသီဝဲဒၣ်ပှၤခရံာ်ဖိသ့ၣ်တဖၣ်, ဒီးပှၤခရံာ်ဖိအါဂၤန့ၣ် ဘၣ်တၢ်ဆှၢအီၤလၢကီၢ်ပၤမုၣ်န့ၣ်လီၤ. ဒီးဖဲန့ၣ်စီၤယိၤဟၣ်စ့ၢ်ကီးန့ၣ် ဘၣ်တၢ်ဆှၢအီၤလၢကီၢ်ပၤမုၣ်, ဒီးဖဲလၢစီၤယိၤဟၣ်အဝဲအိၣ်ဝဲဒၣ်လၢကီၢ်ပၤမုၣ်အဆၢကတီၢ်န့ၣ် ကွဲးဝဲဒၣ်လံာ်လီၣ်ဖျါန့ၣ်လီၤ. တၢ်အုၣ်က့ၤခီၣ်က့ၤအကစၢ် ဒုးနဲၣ်ဖျါထီၣ်အီၤလၢတၢ်ထံၣ်လၢညါခီ, ဒီးတၢ်အိၣ်ကွဲးအသးလၢလံာ်စီဆှံ လံာ်လီၣ်ဖျါပူၤခဲလၢာ်ခဲဆ့န့ၣ်လီၤ. ဒီးပမ့ၢ်ဖးလၢလံာ်လီၣ်ဖျါပူၤန့ၣ် နီၣ်ဂံၢ် 7 န့ၣ်အိၣ်ဝဲဒၣ်အါမးန့ၣ်လီၤ. တၢ်ကတိၤနွံဖှိၣ်အဂ့ၢ်မ့ၢ်ဂ့ၤ, ဒီးကွဲးနွံဖျၢၣ်အဂ့ၢ်မ့ၢ်ဂ့ၤ, ကစၢ်ယွၤတၢ်သးထီၣ်အသလၢနွံဖျၢၣ်အဂ့ၢ်မ့ၢ်ဂ့ၤ, ဒီးလၢအကျါန့ၣ် ပှၤလၢဘၣ်ဆိၣ်ဂ့ၤနွံကလုာ်အဂ့ၢ်စ့ၢ်ကီးပာ်ဝဲဒၣ်န့ၣ်လီၤ. နီၣ်ဂံၢ် 7 ပာ်ဖျါထီၣ်တၢ်ဘၣ်ဃးလၢသူၣ်လၢသးမ့ၢ်ဝဲဒၣ်တၢ်လၢတၢ်ပှဲၤန့ၣ်လီၤ. ဖဲအံၤန့ၣ်ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်အတၢ်အိၣ်မူအတၢ်သကဲးပဝးန့ၣ် လၢပှဲၤဝဲဒီးသးစီဆှံန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပကမၤလိဟံးန့ၢ်သကိးတၢ်ဂ့ၢ်လၢအမ့ၢ်ဝဲဒၣ် လၢလံာ်လီၣ်ဖျါအပူၤ ပှၤလၢအဘၣ်ဆိၣ်ဂ့ၤနွံကလုာ်အဂ့ၢ်န့ၣ်လီၤ. လၢလံာ်လီၣ်ဖျါအပူၤ ပှၤလၢအဘၣ်ဆိၣ်ဂ့ၤနွံကလုာ်အဂ့ၢ်န့ၣ်လီၤ. ဒီးခီဖျိလၢတၢ်ဂ့ၢ်အိၣ်ဝဲဒၣ်နွံခါအဃိသတးန့ၣ်, ဒီးတၢ်ဂ့ၢ်တခါတခါန့ၣ် ပတမၤအီၤထီကဲၣ်ဆိးဘၣ်, ပမၤအီၤဖဲအဘၣ်အဖိန့ၣ်လီၤ. ဒီးပှၤလၢအဘၣ်ဆိၣ်ဂ့ၤတၢတကလုာ်န့ၣ်, ပှၤလၢအဖးဒီးနၢ်ဟူဝံအကလုၢ်န့ၣ် ဘၣ်ဆိၣ်ဂ့ၤ, ပှၤလၢအဖးဒီးနၢ်ဟူဝံအကလုၢ်န့ၣ် ဘၣ်ဆိၣ်ဂ့ၤ, ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 1 အဆၢဖိ 3, ပှၤလၢအဖးဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘူးတ့ၢ်လီၤ. ကစၢ်ယွၤအကလုၢ်ကထါလံာ်စီဆှံ မ့ၢ်တၢ်လၢအိၣ်ဒီးအစိကမီၤ, မ့ၢ်ဝဲတီဝဲလၢပှၤကိးဂၤဒဲးအဂီၢ်, ဒီးလၢစိၤကိးစိၤဒဲးန့ၣ်လီၤ. ဒီးကစၢ်ယွၤအကလုၢ်ကထါလံာ်စီဆှံ မ့ၢ်လံာ်တဘ့ၣ်လၢ အဝဲလဲလိာ်ဝဲဒၣ်ပသး ဆူတၢ်အၢဆူတၢ်ကပီၤ, ဒီးတၢ်တနာ်ယွၤဆူတၢ်နာ်ယွၤ, တၢ်တမုၢ်လၢ်ကစၢ်ယွၤဆူတၢ်မုၢ်လၢ်ကစၢ်ယွၤန့ၣ်လီၤ. ကစၢ်ယွၤအကလုၢ်ကထါလံာ်စီဆှံ ပမ့ၢ်ဖးအီၤ, ဒီးပမ့ၢ်တိၢ်န့ၢ်ဖံးဃာ်အီၤ, ဒီးပမ့ၢ်လူၤပိာ်ထွဲအခံန့ၣ်, ကဟ့ၣ်ပှၤသးတၢ်ဂံၢ်တၢ်ဘါ, ဒီးပကဒိးန့ၢ်ဘၣ်သးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်လီၤ. ဒီးပှၤတနီၤနီၤန့ၣ် အဝဲဖးဝဲဒၣ်ကစၢ်ယွၤအကလုၢ်ကထါ ဝးဝဲလၢအဝီတဖၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ် တအိၣ်မူဒီးတလူၤပိာ်ထွဲဝဲအခံဘၣ်. ဒီးဖဲအံၤန့ၣ် လံာ်လီၣ်ဖျါအဝဲတဲဝဲဒၣ်ပှၤလၢအနၢ်ဟူကစၢ်ယွၤအကလုၢ်ကထါ ဒီးလူၤပိာ်ထွဲဝဲန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤတၢတကလုာ်န့ၣ်လီၤ. ဒီးပှၤလၢအဘၣ်ဆိၣ်ဂ့ၤခံကလုာ်တကလုာ်န့ၣ်, ပှၤလၢအသံလၢကစၢ်အပူၤန့ၣ်ဘၣ်ဆိၣ်ဂ့ၤ, ပှၤလၢအသံလၢကစၢ်အပူၤန့ၣ်ဘၣ်ဆိၣ်ဂ့ၤ, ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 14 အဆၢဖိ 13, လံာ်လီၣ်ဖျါအဆၢဒိၣ် 14 အဆၢဖိ 13 န့ၣ်လီၤ. ဒီးယနၢ်ဟူတၢ်ကလုၢ်သီၣ်လီၤလၢမူခိၣ် စံးဝဲဒၣ်, ကွဲးတုၤအံၤဆူညါ ပှၤသံလၢအသံဝဲလၢကစၢ်အပူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ့ၢ်လံသးန့ၣ်စံးဝဲဒၣ်, ဒ်သိးအကအိၣ်ဘှံးဝဲလၢအတၢ်မၤ, ဒီးအတၢ်မၤပိာ်ထီၣ်အခံလီၤ. ဘၣ်ဃးဒီးတၢ်သံန့ၣ်, ပဝဲကိးဂၤဒဲးန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်အီၤလီၤ. ဒီးပလၢနီၢ်ခိန့ၣ်, တၢ်သံဘၣ်လဲၤခီဖျိဝဲဒၣ် ဂၤမံၤဂၤမံၤလီၤ. တနီၤန့ၣ် ခီဖျိလၢတၢ်ဆူးတၢ်ဆါအဃိသတး, ဒီးတနီၤန့ၣ် ခီဖျိလၢတၢ်ဘၣ်ဒိဘၣ်ထံးအနီၢ်, တနီၤန့ၣ် ခီဖျိလၢတၢ်မၤသံလီၤက့ၤကစၢ်အသးန့ၣ်လီၤ. ဒီးတၢ်သံအံၤန့ၣ် လံာ်စီဆှံပာ်ဖျါဝဲဒၣ်လၢအမ့ၢ်ဝဲဒၣ် နီၢ်ခိတၢ်သံလီၤ. တမ့ၢ်နီၢ်သးတၢ်သံဘၣ်. ဒီးပှၤလၢအသံလၢကစၢ်အပူၤန့ၣ် မ့ၢ်ပှၤသ့ၣ်တဖၣ်လၢ အဝဲဒၣ် နာ်ဝဲဒၣ်ကစၢ်ခရံာ်ဒ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်, ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် အုၣ်အသးလၢကစၢ်ခရံာ်အတၢ်မ့ၢ်တၢ်တီ, ဒီးတကးဒံးဘၣ် မ့ၢ်ပှၤသ့ၣ်တဖၣ်လၢအဝဲသ့ၣ်တဖၣ်န့ၣ် တဘါထီၣ်ဝဲဒၣ် တၢ်ဒူတၢ်ဃိၤအကစၢ်ဘၣ်, ဒီးတကးဒံးဘၣ် တတူၢ်လိာ်ဝဲဒၣ် တၢ်ဒူတၢ်ဃိၤကစၢ်ဘၣ်န့ၣ်လီၤ. ပှၤသ့ၣ်တဖၣ်အံၤ အနီၢ်ခိမ့ၢ်သံဘၣ်ဆၣ်သနာ်က့န့ၣ် အသးန့ၣ်ကဂဲၤဆၢထၢၣ်သမူထီၣ်က့ၤ ဒီးကပၢတၢ်ဒီးခရံာ်န့ၣ်လီၤ. အဃိသတးန့ၣ် လံာ်လီၣ်ဖျါတဲဝဲဒၣ် ပှၤလၢအသံလၢကစၢ်အပူၤန့ၣ် မ့ၢ်ပှၤဘၣ်ဆိၣ်ဂ့ၤခံကလုာ်တကလုာ်န့ၣ်လီၤ. ပှၤလၢအဘၣ်ဆိၣ်ဂ့ၤသၢကလုာ်တကလုာ်န့ၣ် မ့ၢ်ပှၤလၢအဟံး မ့ၢ်ပှၤလၢအဆိးသီဒီးဟံးဃာ်အကူအသိးန့ၣ် ဘၣ်ဆိၣ်ဂ့ၤလီၤ. ပှၤလၢအဆိးသီဒီးဟံးဃာ်အကူအသိးန့ၣ် ဘၣ်ဆိၣ်ဂ့ၤလီၤ. ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 16 အဆၢဖိ 15 တုၤလၢ 16, လံာ်လီၣ်ဖျါအဆၢဒိၣ် 16 အဆၢဖိ 15 တုၤလၢ 16, ကွၢ်ကွၢ်, ယဟဲချ့ချ့ ဒ်တၢ်ဘျၣ်အသိးန့ၣ်လီၤ. ပှၤလၢအဆိးသီဒီးဟံးဃာ်အကူအသိး, ဒ်သိးအသုတလဲၤအိၣ်ဘ့ၣ်ဆ့တဂ့ၤ, ဒီးပှၤသုတထံၣ်အတၢ်မဲာ်ဆှးတဂ့ၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. လံာ်လီၣ်ဖျါအတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ကစၢ်ခရံာ်ကဟဲခံဘျီတဘျီအဂ့ၢ်န့ၣ်လီၤ. ဒီးကစၢ်ခရံာ်ကဟဲက့ၤလီၤခံဘျီတဘျီန့ၣ် အဝဲကဟဲက့ၤလီၤလၢမူခိၣ်, ဒီးကဘၣ်တၢ်ကိးအီၤလၢစီၤပၤတဖၣ်အစီၤပၤလီၤ. ကစၢ်ခရံာ်အတၢ်ကဟဲက့ၤခံဘျီတဘျီန့ၣ် ကဟဲက့ၤဝဲဒၣ်လၢတၢ်ဆၢကတီၢ်ဒ်လဲၣ်, ဒီးကဟဲက့ၤဝဲဒၣ်လၢ တၢ်လီၢ်ဒ်လဲၣ် ပတသ့ၣ်ညါဘၣ်, ပတသ့ၣ်ညါအလီၤတံၢ်လီၤဆဲးဘၣ်. ဒီးကစၢ်ခရံာ်အနီၢ်ကစၢ်စ့ၢ်ကီးတဲဝဲဒၣ်လၢ ယကဟဲက့ၤဒ်တၢ်ဘျၣ်အသိးန့ၣ်လီၤ. ဒီးပသ့ၣ်ညါလီၤ တၢ်ဘျၣ်န့ၣ်ဟဲအဆၢကတီၢ်ဒ်လဲၣ်ပတသ့ၣ်ညါဘၣ်. ဒီးပှၤလၢအိၣ်ကတဲာ်ကတီၤအသး ဒီးဆိးသီသ့ၣ်တဖၣ်န့ၣ် ကစၢ်ခရံာ်မ့ၢ်ဟဲက့ၤဒီးကပိာ်ထွဲထီၣ်ဘၣ်ဝဲအခံန့ၣ်လီၤ. ပှၤလၢတအိၣ်ကတဲာ်ကတီၤအသးသ့ၣ်တဖၣ်န့ၣ် ကစၢ်ခရံာ်မ့ၢ်ဟဲက့ၤဒီးအဝဲသ့ၣ်တဖၣ်ကအိၣ်လီၤတဲာ်လီၤ. အဃိသတးန့ၣ် လံာ်လီၣ်ဖျါတဲဝဲဒၣ် ပှၤလၢအဆိးသီအိၣ်ကတဲာ်ကတီၤအသးလၢလၢပှဲၤပှဲၤ လၢအကသဂၢၢ်ဝဲဒၣ် ကစၢ်ခရံာ်အတၢ်ဟဲခံဘျီတဘျီန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤသၢကလုာ်တကလုာ်န့ၣ်လီၤ. ဒီးပှၤလၢအဘၣ်ဆိၣ်ဂ့ၤလွံၢ်ကလုာ်တကလုာ်န့ၣ် ပှၤလၢတၢ်ကွဲမုာ်ဆူသိဖိအမူးန့ၣ်ဘၣ်ဆိၣ်ဂ့ၤ, ပှၤလၢတၢ်ကွဲမုာ်ဆူသိဖိအမူးန့ၣ်ဘၣ်ဆိၣ်ဂ့ၤ. ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 19 အဆၢဖိ 9, လံာ်လီၣ်ဖျါအဆၢဒိၣ် 19 အဆၢဖိ 9, ဒီးစံးဘၣ်ယၤ, ပှၤလၢတၢ်ကိးနဲၣ်အီၤဆူသိဖိအမူးန့ၣ်ဘၣ်ဆိၣ်ဂ့ၤဝဲလီၤ. ဒီးစံးဘၣ်ယၤ, တၢ်ကတိၤတဖၣ်အံၤမ့ၢ်ယွၤအကလုၢ်အမ့ၢ်အတီလီၤ. ဒီးသိဖိအမူးတမူးန့ၣ်, သိဖိအမူးတလးမူးပိာ်မုၣ်လၢအမ့ၢ်မါန့ၣ် ဘၣ်အိၣ်ကတဲာ်ကတီၤအသးဃံဃံလၤလၤ, ဒီးအဝဲန့ၣ်ဘၣ်ကၤဝဲဒၣ်တၢ်ကူတၢ်သိးန့ၣ်ဝါဒီးကဆှီကတြူာ်ကတြူာ်လီၤ. ဒီးသိဖိအမူးတလးမူးပိာ်မုၣ်န့ၣ် ဘၣ်တၢ်ဒိလီၤအီၤလၢမ့ၢ်ဝဲဒၣ် တၢ်အိၣ်ဖှိၣ်န့ၣ်လီၤ. မ့မ့ၢ်သိဖိအမူးတလးမူးပိာ်ခွါ ဘၣ်တၢ်ဒိလီၤအီၤလၢကစၢ်ခရံာ်န့ၣ်လီၤ. တၢ်တဲဝဲဒၣ်လၢတၢ်တ့တၢ်ဖျီအမူးဝဲန့ၣ် ပှၤလၢအသးခုကတၢၢ်န့ၣ်မ့ၢ်ဝဲဒၣ် သိဖိအမူးတလးမူးပိာ်ခွါန့ၣ်လီၤ. ဒီးပှၤလၢအဟဲလၢ သိဖိအမူးတဘျီအံၤန့ၣ် မ့ၢ်ဝဲဒၣ်ထဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. ဒီးပှၤလၢဟဲလၢသိဖိအမူးတဘျီအံၤန့ၣ် ဟဲကူဃုာ်ကၤဃုာ်စ့ၢ်ကီးဒီး မူးအကူအသိးလၢမ့ၢ်ဝဲဒၣ်တၢ်တီတၢ်လိၤ, တၢ်မ့ၢ်တၢ်တီ, တၢ်စီတၢ်ဆှံ, တၢ်ဃူတၢ်ဖိး, တၢ်ဆီၣ်လီၤသးသ့ၣ်တဖၣ်န့ၣ်လီၤ. အဃိသတးန့ၣ် လံာ်လီၣ်ဖျါတဲဝဲဒၣ် ပှၤလၢဘၣ်တၢ်ကွဲမုာ်အီၤလၢသိဖိအမူးသ့ၣ်တဖၣ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလွံၢ်ကလုာ်တကလုာ်န့ၣ်လီၤ. ဒီးပှၤလၢအဘၣ်ဆိၣ်ဂ့ၤယဲၢ်ကလုာ်တကလုာ်န့ၣ် ပှၤလၢအလီၢ်အိၣ်လၢတၢ်ဂဲၤဆၢထၢၣ်က့ၤအခီၣ်ထံးတတီၤန့ၣ် ဘၣ်ဆိၣ်ဂ့ၤ. ပှၤလၢအလီၢ်အိၣ်လၢတၢ်ဂဲၤဆၢထၢၣ်အခီၣ်ထံးတတီၤန့ၣ် ဘၣ်ဆိၣ်ဂ့ၤ. ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 20 အဆၢဖိ 6, လံာ်လီၣ်ဖျါအဆၢဒိၣ် 20 အဆၢဖိ 6, ပှၤလၢအဂီၢ်အိၣ်လၢတၢ်ဂဲၤဆၢထၢၣ်အခီၣ်ထံးတတီၤအံၤ စီဆှံဝဲ, ဒီးဘၣ်ဆိၣ်ဂ့ၤဝဲလီၤ. ဒီးလၢလံာ်လီၣ်ဖျါအပူၤန့ၣ် ဘၣ်ဃးဒီးတၢ်ဂဲၤဆၢထၢၣ်က့ၤန့ၣ် အိၣ်ဝဲဒၣ် ကွဲးဖျါထီၣ်ဝဲဒၣ်တၢ်ဂ့ၢ်ခံတီၤန့ၣ်လီၤ. တၢ်ခံတီၤန့ၣ်လီၤ. တၢတတီၤန့ၣ် တချုးဖဲလၢအနံၣ် 1000 န့ၣ် ပထံၣ်ဘၣ်လၢပှၤသံသ့ၣ်တဖၣ်န့ၣ် တမူဘၣ်နီတဂၤဘၣ်. ဒီးပှၤလၢအဂဲၤဆၢထၢၣ်က့ၤဝဲဒၣ် တၢတတီၤန့ၣ် မ့ၢ်ပှၤသ့ၣ်တဖၣ်လၢ တၢ်သံ 21 စုအစိကမီၤန့ၣ် တအိၣ်လၢအဖီခိၣ်လၢၤဘၣ်. မ့မ့ၢ်ကဲထီၣ်ဝဲဒၣ် ပှၤလုၢ်တၢ်အခိၣ် ဒီးဘၣ်ဃးဒီးကစၢ်ယွၤ ပၢဃုာ်တၢ်ဒီးကစၢ်ခရံာ်အနံၣ် 1000 န့ၣ်လီၤ. ပှၤလၢအဂဲၤဆၢထၢၣ်က့ၤတၢတတီၤန့ၣ် မ့ၢ်ပှၤလၢအိၣ်ဒီးကစၢ်ခရံာ်အက့ၢ်အဂီၤ ဒီးမ့ၢ်ပှၤတီပှၤလိၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်တၢ်ဂဲၤဆၢထၢၣ်ခံတီၤတတီၤန့ၣ် တဲဝဲဒၣ်လၢမ့ၢ်ဒၣ်လၢပှၤအၢပှၤသီသ့ၣ်တဖၣ်အဂီၢ်လီၤ. ခရံာ်ပၢတၢ်အနံၣ် 1000 ဝံၤအလီၢ်ခံန့ၣ် ပှၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ဂဲၤဆၢထၢၣ်က့ၤဝဲ ဒီးဘၣ်အိၣ်ဝဲဒၣ်လၢတၢ်စံၣ်ညီၣ်အမဲာ်ညါ လၢလီၢ်ပစိာ်အမဲာ်ညါ ဒီးဘၣ်တၢ်စံၣ်ညီၣ်လီၤ. ဒီးအဝဲသ့ၣ်တဖၣ်အသးသမူန့ၣ် အိၣ်ဝဲဒၣ်လၢလရာ်အပူၤ တုၤလၢကစၢ်ခရံာ်ပၢတၢ်အနံၣ် 1000 ဝံၤအလီၢ်ခံန့ၣ်လီၤ. ဒီးတၢ်ဂ့ၢ်ဆၢထၢၣ်ဂ့ၢ်တၢတတီၤန့ၣ် ပသ့ၣ်ညါဘၣ်လၢမ့ၢ်ဝဲဒၣ် ပှၤလၢအိၣ်မူဃုာ်ဒီးခရံာ်အက့ၢ်အဂီၤသ့ၣ်တဖၣ်, ဒီးမ့ၢ်ပှၤတီပှၤလိၤသ့ၣ်တဖၣ်န့ၣ်လီၤ. မ့မ့ၢ်တၢ်ဂ့ၢ်ဆၢထၢၣ်ခံတီၤတတီၤန့ၣ် မ့ၢ်ပှၤလၢပှၤအၢပှၤသီသ့ၣ်တဖၣ်အဂီၢ်န့ၣ်လီၤ. ဒီးလံာ်လီၣ်ဖျါတဲဝဲဒၣ် ပှၤလၢအလီၢ်အိၣ်လၢတၢ်ဂ့ၢ်ဆၢထၢၣ်ဂ့ၢ်တၢတတီၤန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ ယဲၢ်ကလုာ်တကလုာ်န့ၣ်လီၤ. ဒီးပှၤလၢအဘၣ်ဆိၣ်ဂ့ၤဃုကလုာ်တကလုာ်န့ၣ် ပှၤလၢအတိၢ်န့ၢ်ဝံအကလုၢ်ဘၣ်ဆိၣ်ဂ့ၤ, ပှၤလၢအတိၢ်န့ၢ်ဝံကလုၢ်ဘၣ်ဆိၣ်ဂ့ၤလီၤ. ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 22 အဆၢဖိ 7, လံာ်လီၣ်ဖျါအဆၢဒိၣ် 22 အဆၢဖိ 7, ကွၢ်ကွၢ်, ယဟဲချ့ချ့လီၤ. ပှၤလၢအတိၢ်န့ၢ်ဝံအကလုၢ်အိၣ်လၢလံာ်အံၤအပူၤန့ၣ် ဘၣ်ဆိၣ်ဂ့ၤလီၤ. ဒီးယွၤမၢလီၤဝဲဒၣ်ကလူး လၢကလဲၤတဲဘၣ်အခ့အပှၤဝံသ့ၣ်တဖၣ် လၢအတၢ်စံးတၢ်ကတိၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်စံးတၢ်ကတိၤလၢအဂၢၢ်ကျၢၤဝဲ, ဒီးမ့ၢ်ဝဲတီဝဲ, ဒီးကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ဒီးလၢလံာ်စီဆှံပူၤ ပကထံၣ်ဘၣ်ဝံအတၢ်ကတိၤ လၢအမ့ၢ်ဝဲဒၣ် ကစၢ်ခရံာ်ကဟဲက့ၤခံဘျီတဘျီဘူၣ်ထီၣ်န့ၣ် တၢ်သံသတြိာ်ကမၤအသး, ဒီးဟီၣ်ခိၣ်ကဟူးဝးလၢအံၤတပူၤလၢန့ၣ်တပူၤ, ဒီးဟီၣ်ခိၣ်ကလီၤပှီၢ် ကစၢၢ်ကလီၤပှီၢ်, ဒီးတၢ်ဒုးတၢ်ယၤကအိၣ်ထီၣ်လၢအံၤတပူၤလၢန့ၣ်တပူၤ, လၢကလုာ်ဘၣ်တကလုာ်, ဒီးတကးဒံးဘၣ် လၢဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်, ဒီးတၢ်သၣ်ဝံၤလီၤဒိကအိၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်သ့ၣ်တဖၣ်အံၤန့ၣ် မ့ၢ်မၤအသးန့ၣ် ပသ့ၣ်ညါလၢကစၢ်ခရံာ်ကဟဲက့ၤခံဘျီတဘျီဘူၣ်ထီၣ်ဝဲဒၣ်န့ၣ်လီၤ. ဒီးပှၤလၢအဖးဝဲဒၣ်ဝံအကလုၢ်ကထါ, ဒီးတိၢ်န့ၢ်ဖံးဃာ်ဝဲသ့ၣ်တဖၣ်န့ၣ်, တၢ်သ့ၣ်တဖၣ်အံၤမ့ၢ်မၤအသးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, အဝဲသ့ၣ်တဖၣ်အသးတဒ့ဒီဘၣ်. ဒီးအဝဲသ့ၣ်တဖၣ်အိၣ်ဒီးတၢ်နာ်န့ၢ်ယွၤလၢလၢပှဲၤပှဲၤ, ဒီးအဝဲသ့ၣ်တဖၣ်ပာ်ဂံၢ်ပာ်ဘါလၢကစၢ်ယွၤ, မုၢ်လၢ်တၢ်လၢကစၢ်ယွၤန့ၣ်လီၤ. ဒီးအတဟူးတဝးဝဲဘၣ်, အိၣ်ဂၢၢ်ကျၢၤဝဲဒၣ်န့ၣ်လီၤ. အဃိသတးန့ၣ် လံာ်လီၣ်ဖျါတဲဝဲဒၣ်လၢ ပှၤလၢအတိၢ်န့ၢ်ဝံအကလုၢ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤဃုကလုာ်တကလုာ်န့ၣ်လီၤ. ဒီးပှၤလၢအဘၣ်ဆိၣ်ဂ့ၤနွံကလုာ်တကလုာ်န့ၣ်, ပှၤလၢအၡူးအကူအသိး ဒ်သိးကကြၢးဒီးသ့ၣ်တၢ်မူန့ၣ်ဘၣ်ဆိၣ်ဂ့ၤ. ပှၤလၢအၡူးအကူအသိး ဒ်သိးကကြၢးဒီးသ့ၣ်တၢ်မူန့ၣ်ဘၣ်ဆိၣ်ဂ့ၤလီၤ. ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 22 အဆၢဖိ 14, လံာ်လီၣ်ဖျါအဆၢဒိၣ် 22 အဆၢဖိ 14, ပှၤလၢအၡူးအကူအသိး ဒ်သိးကကြၢးဒီးသ့ၣ်တၢ်မူ, ဒီးနုာ်ဖျိလၢတြဲၤတဖၣ်ဆူဝ့ၢ်အပူၤန့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ဖဲအံၤန့ၣ် ပာ်ဖျါထီၣ်ဝဲဒၣ် ပှၤလၢအမၤစီဆှံထီၣ်အသး, ဒီးၡူးအကူအသိး, အိၣ်ကတဲာ်ကတီၤအသးလၢကလဲၤနုာ်ဘၣ်လၢတၢ်မူအထူအယိာ်သ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. လံာ်စီဆှံပာ်ဖျါန့ၢ်ပှၤလၢ ပတုၤလၢတၢ်အုၣ်က့ၤခီၣ်က့ၤ ဒီးပနုာ်ဘၣ်လၢတၢ်မူထူယိာ်အတြၢၤန့ၣ်, တမ့ၢ်လၢပကဲပှၤခရံာ်ဖိအဃိ, တမ့ၢ်လၢပဖျိလံာ်စီဆှံကၠိအဃိ, ဒီးတမ့ၢ်လၢပတၢ်ဂ့ၤတၢ်ဝါအဃိ, တမ့ၢ်လၢပတၢ်ဂုာ်ကျဲးစၢးအဃိ, ဒီးတမ့ၢ်လၢပဟ့ၣ်မၤဘူၣ်မၤတီၢ်အဃိဘၣ်. မ့ၢ်ဒၣ်လၢပနာ်ကစၢ်ယွၤ, ပနာ်ကစၢ်ခရံာ်ဒ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်အဃိန့ၣ်လီၤ. ဒီးပှၤတနီၤစံးဝဲဒၣ်, ဒ်သိးဒီးပကနုာ်ဘၣ်လၢ တၢ်မူထူယိာ်အပဲတြီအဂီၢ်န့ၣ် တလိၣ်လၢပမၤတၢ်နီတမံၤဘၣ်, လိၣ်ဒၣ်လၢပဘၣ်နာ်တမံၤန့ၣ်လီၤ. ဒီးမ့မ့ၢ်လၢစီၤယၤကိာ်ဟီန့ၣ် တဲဝဲဒၣ်လၢ တၢ်နာ်န့ၣ်ကဘၣ်အိၣ်ဒီးတၢ်မၤလီၤ. ဖဲအံၤလံာ်လီၣ်ဖျါတဲဝဲဒၣ် ဒ်သိးပကနုာ်ဘၣ်လၢပဲတြီပူၤန့ၣ် ပကဘၣ်ၡူးကူၡူးသိးန့ၣ်လီၤ. ဖဲအံၤပာ်ဖျါထီၣ်ဝဲဒၣ်လၢ ပကဘၣ်မၤစီဆှံထီၣ်ပသး, ဒီးပကဘၣ်အိၣ်မူလုၢ်လၢ် လူၤပိာ်ထွဲဒၣ်ကစၢ်ခရံာ်အလုၢ်လၢ်သကဲးပဝးသ့ၣ်တဖၣ်န့ၣ်လီၤ. ဒီးတၢ်တဲဝဲဒၣ်တဘျီန့ၣ် စီၤပၤအိၣ်ဝဲတဂၤ, အဝဲဟးဝဲလၢကျဲမုၢ်ခိၣ်, ဒီးထံၣ်ဝဲဒၣ်ပှၤဃ့အီၣ်တၢ်တဂၤလီၤ. ထံၣ်အီၤပှၤဃ့တၢ်ဖိတဂၤဒီး အဝဲဟဲက့ၤကိးဝဲဒၣ်လၢအဟံၣ်, ဒီးဒုးကဲထီၣ်ဝဲဒၣ်လၢစီၤပၤအဖိခွါန့ၣ်လီၤ. ဒီးပထံၣ်ဘၣ်လၢ ပှၤဃ့အီၣ်တၢ်ဖိတဂၤအံၤန့ၣ် တမ့ၢ်လၢအဂ့ၤအဝါ, ဒီးတမ့ၢ်လၢအဖျဲးဘၣ်, မ့ၢ်ဒၣ်လၢစီၤပၤသးအိၣ်နီၢ်နီၢ်အဃိသတးဒီး စီၤပၤဒုးကဲထီၣ်လၢအဖိခွါန့ၣ်လီၤ. ဒီးပမ့ၢ်ကွၢ်က့ၤပှၤဃ့အီၣ်တၢ်ဖိတဂၤအံၤန့ၣ် အဝဲတုၤမ့ၢ်လၢကဲထီၣ်ဝဲဒၣ်စီၤပၤအဖိခွါလံန့ၣ် ကအိၣ်မူဝဲဒၣ်ဒ်သိးဒီးပှၤဃ့အီၣ်တၢ်ဖိတဂၤဘၣ်အၢဘၣ်သီ အိၣ်မူဝဲတသ့လၢၤဘၣ်. အဝဲကဘၣ်အိၣ်မူက့ၤဝဲဒၣ်ဒ်သိးဒီးစီၤပၤအဖိခွါ, ဒီးကဘၣ်ကူကၤလၢအဂ့ၤအဝါ, ဒီးကဘၣ်အိၣ်မူဝဲဒၣ်ဃံဃံလၤလၤ, ဒီးကဘၣ်အိၣ်မူက့ၤဝဲဒၣ်လၢတၢ်လီၢ်လၢအကဆှဲကဆှီန့ၣ်လီၤ. ဒ်န့ၣ်အသိးလီၤ. ဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပနာ်လၢကစၢ်ခရံာ်မ့ၢ်ဝဲဒၣ်ပတၢ်အုၣ်က့ၤခီၣ်က့ၤနီၢ်နီၢ်လံ. ပအိၣ်မူဒၣ်ထဲပသးပအိၣ်မူတသ့ဘၣ်. ပကဘၣ်အိၣ်မူ ဒ်ကစၢ်ခရံာ်အလုၢ်အလၢ်သကဲးပဝးသ့ၣ်တဖၣ်န့ၣ်လီၤ. ဒီးပကဘၣ်အိၣ်မူဆူၣ်ပကူပသိး, ဒီးပကဘၣ်ပာ်စီဆှံပသးစ့ၢ်ကီးန့ၣ်လီၤ. လံာ်လီၣ်ဖျါတဲဝဲဒၣ်, ပှၤလၢအအိၣ်မူ ပိာ်ထွဲ ခရံာ်အလုၢ်အလၢ်သကဲးပဝး ဒီးမၤစီဆှံအသး ဆူအကူအသိးသ့ၣ်တဖၣ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤနွံကလုာ်တကလုာ်န့ၣ်လီၤ. တဂီၤညါအံၤန့ၣ် ပမၤလိဝဲဒၣ် လၢလံာ်လီၣ်ဖျါအပူၤ ပှၤလၢအဘၣ်ဆိၣ်ဂ့ၤနွံကလုာ်အဂ့ၢ်လီၤ. ပှၤဘၣ်ဆိၣ်ဂ့ၤတၢတကလုာ်န့ၣ် မ့ၢ်ပှၤလၢအဖးဒီးနၢ်ဟူယွၤကလုၢ်ကထါဒီးလုၢ်ပိာ်ထွဲဝဲ, ဒီးခံကလုာ်တကလုာ်န့ၣ် မ့ၢ်ပှၤလၢအသံလၢကစၢ်အပူၤ, သၢကလုာ်တကလုာ်န့ၣ် မ့ၢ်ပှၤလၢအဆိးသီဒီးဟံးဃာ်အကူအသိး, လွံၢ်ကလုာ်တကလုာ်န့ၣ် ပှၤလၢတၢ်ကွဲမုာ်အီၤလၢသိဖိအမိၢ်, ယဲၢ်ကလုာ်တကလုာ်န့ၣ် ပှၤလၢအလီၢ်အိၣ်လၢတၢ်ဂဲၤဆၢထၢၣ်သမူထီၣ်က့ၤအခီၣ်ထံးတတီၤ, ဒီးဃုကလုာ်တကလုာ်န့ၣ် ပှၤလၢအတိၢ်န့ၢ်ဝံအကလုၢ်ကထါ, ဒီးနွံကလုာ်တကလုာ်န့ၣ် ပှၤလၢအစူၢ်ကူစူၢ်သိး ဒ်သိးကကြၢးဒီးသ့ၣ်တၢ်မူန့ၣ်လီၤ. တဂီၤညါအံၤ ပဆၢဂ့ၤဆၢဝါဘၣ်က့ၤ ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး, မ်ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ လၢနီၢ်ခိနီၢ်သးကိးဒံကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.